ကလုာ်ကီၢ်ချၢကီၢ်ပူၤ ဒီးတဟါညါအံၤန့ၣ် ကဒုးသ့ၣ်ညါလၢသုဘၣ်ထွဲလၢတၢ်ကစီၣ်လၢကီၢ်ရ့ၣ်ဘ့ၣ်ဒဝဲၢ်တၢ်ကစီၣ်န့ၣ် ဖုဘုဖိလီၤနီၤ. အဃိန့ၣ်ခဲန့ၣ် သုးက့လွံၢ်စးထီၣ်ပာ်ကဒီးထံကျိကဒီးလံနီၤ. အဃိန့ၣ်စးထီၣ်ဝဲဒၣ်ပာ်ဝဲဒၣ်ထံကျိလံနီၤ. အဃိန့ၣ်ကဲဝဲဒၣ်လၢဒၣ် ပှၤဃ့ၢ်ထီဃ့ၢ်လီၤ ပှၤကီၢ်ကူထံဖိကီၢ်ဖိဒီးကမျၢၢ် ကဲဒီးတၢ်ကီတၢ်ခဲလၢသုဝဲသ့ၣ်အဂီၢ်လီၤနီၤ. သုဝဲသ့ၣ်စးထီၣ်ပာ်ကဒီးထံကျိကဒီးလံနီၤ. ထံမ့ၢ်ဂ့ၤခိမ့ၢ်ဂ့ၤန့ၣ် စးထီၣ်ပာ်ဝဲလံ. မ့ၢ်အဝဲသ့ၣ်ပာ်ထံကျိခိမ့ၢ်ဂ့ၤ ထံလၢထံမ့ၢ်ဂ့ၤန့ၣ် ခီန့ၣ် မ့ၢ်အတၢ်တိာ်အတၢ်ရဲၣ်တၢ်ကျဲၤအိၣ်ဒံးလီၤတဲတဘၣ်ဘၣ်နီၤ. မ့ၢ်ကထီၣ်ဆၣ်ကဆီသုးတြိၤစခါဂၤတဲတဘၣ်ဘၣ်. ဆၣ်ကဆီသုးတြိၤဒီး ပကတဲမးလၢတလိၣ်ပာ်ထံတလိၣ်ပာ်ခိဘၣ်နီၤ. အဝဲသ့ၣ်အိၣ်ဒၣ်ထီဘိလၢဒၣ် လၢကီၢ်ကၠီၣ်တဲၣ်ပူၤဒီးထီခးဝဲဒၣ်ဒီး drone န့ၣ် တနံၤန့ၣ်ခံဖျၢၣ်သၢဖျၢၣ် တနံၤန့ၣ်ခံဖျၢၣ်သၢဖျၢၣ်ယဲန့ၣ်လီၤ. ယတၢ်ဆိကမိၣ်ဒ်န့ၣ်လၢကထီၣ်ဝဲဒၣ်ဝ့ၢ်တၢ်အဲၣ်အဖီၣ် မ်ပယီၤဖီၣ်စခါတဂၤသၢနီၤ. အဃိန့ၣ် အဝဲသ့ၣ်ပာ်ဝဲဒၣ်ထံကျိနီၤ, ချံမ့ၢ်ဂ့ၤ, ထိမ့ၢ်ဂ့ၤ, လၢထံကျိမ့ၢ်ဂ့ၤ, လၢခိမ့ၢ်ဂ့ၤနီၤ, လၢမီတီၤကါမ့ၢ်န့ၣ် ပာ်ဝဲဒၣ် ခဲနံၣ်န့ၣ် စးထီၣ်ပာ်ဝဲဒၣ်ဝဲဒၣ်လံ. တမံၤန့ၣ်ခီန့ၣ် ဘၣ်ပလီၢ်လၢပာ်ဝဲဒၣ်ထံကျိန့ၣ်နီၤ, ကစိာ်လီၤခူသူၣ်ဝဲဒၣ်ပကတဲဒုၣ်ဒါနီၤ, ဘၣ်ပလီၢ်ဒၣ်ဝဲန့ၣ်တဘီ ဘၣ်ယိၣ်ဝဲလၢထံဖိကီၢ်ဖိဒီးကမျၢၢ်ဒူဖိသဝီဖိကထံၣ်ထွဲအခံဒီး အမံၤကဒိၣ်ကသးကဒိၣ်ဒီးလၢဒၣ် social media ပူၤလၢတၢ်ကစီၣ်ဖီခိၣ်န့ၣ် အဝဲသ့ၣ်ပာ်ဃာ်ဝဲဒၣ်ထံကျိန့ၣ်တဘီ. အဃိန့ၣ် အဝဲသ့ၣ်ဘၣ်ယိၣ်လၢ ပကတဲအံၤလၢ ဘၣ်ယိၣ်လၢထံဖိကီၢ်ဖိဒီးကမျၢၢ် ကထံၣ်ထွဲဝဲအခံအဃိန့ၣ်ဒီး မ့တမ့ၢ်ကပာ်ဃာ်ဝဲဒၣ်ထံကျိ ကစိာ်တလီၢ်လီၤသ့နီၤ. ယဲယတၢ်ဆိကမိၣ်ဒ်လၢကစိာ်ခူသူၣ်ဝဲလီၤ. လၢကစိာ်ခူသူၣ်ဒုၣ်ဒါလီၤနီၤ. မ့မ့ၢ်လၢဝ့ၢ်တၢ်အဲၣ်အဖီၣ်စခါဒီး ယတမုၢ်လၢ်ဘၣ်. လၢကထီၣ်မၤလ့ၣ်မၤပျီဒီး ယတမုၢ်လၢ်ဘၣ်မး. ခံဘီတဘီန့ၣ် ပကတဲလဲၣ်န့ၣ် လၢကစိာ်ခူသူၣ်ဒုၣ်ဒါလၢထံကျိဝဲတကပၤ မ့မ့ၢ်လၢထီၣ်ကထီၣ်ဝဲဒၣ်ဆၣ်ကဆီသုးတြိၤ အတၢ်လီၢ်တၢ်ကျဲအထံဆၢကီၢ်ဆၢဒီး အီတီၢ်မတ့ၢ်န့ၣ် အဝဲသ့ၣ်အိၣ်ပာ်စၢၤလၢကီၢ်ကၠီၣ်တဲၣ်ဝဲန့ၣ် ယိၤဘုၣ်အီၤ ယိၤလုၢ်အီၣ်လုၢ်အီဖဲန့ၣ် ပတဲလၢယိၤဘုၣ်အီၤဖဲန့ၣ် ယိၤလုၢ်အီၣ်လုၢ်အီဖဲန့ၣ်မး အီတီၢ်မတ့ၢ်န့ၣ် အဝဲသ့ၣ်အိၣ်ပာ်စၢၤလၢတနံၤန့ၣ် ထီၣ်ကွဲးဝဲဒၣ်မ့ၣ်ပိၢ်ဒီး drone န့ၣ်မး drone ကွဲးလၢမ့ၣ်ပိၢ်န့ၣ် တနံၤန့ၣ် ခံဖျၢၣ်သၢဖျၢၣ်လွံၢ်ဖျၢၣ် ခံဖျၢၣ်သၢဖျၢၣ်လွံၢ်ဖျၢၣ်လီၤ. ပမၤလီၤဝဲန့ၣ် တလိၣ်သုပာ်ထံကျိဘၣ်. အဃိန့ၣ် ထံကျိလၢအပာ်ဝဲန့ၣ်မး တုၤတဘီန့ၣ် တၢ်တိာ်လၢဒၣ် ကထီၣ်ဝ့ၢ်တၢ်အဲၣ်အဖီၣ်ဒ်တဆိကမိၣ်မး ယဆိကမိၣ်ဒီးလၢဒၣ် ကစိာ်လီၤခူသူၣ်ဝဲဒုၣ်ဒါ ကစိာ်လီၤခူသူၣ်ဝဲဒုၣ်ဒါလၢဒၣ် ပကတဲလၢ ကမၤပျီန့ၣ် ကပာ်လီၤဝဲဒၣ်ဒုၣ်ဒါဖဲန့ၣ် ခီဖျိလၢတၢ်လီၢ်န့ၣ် ကသ့ၣ်န့ၢ်ဝဲလီၤဆီယ့တန့ၢ်ဘၣ်အဃိန့ၣ်မး ဝဲဒၣ်တြီဝဲလီၤဆီယ့နီၤ ဖဲဒၣ်ကမၤပျီမ့ၢ်ဂ့ၤ မဲၢ်ဆဲးရံၣ်မ့ၢ်ဂ့ၤ ခဲမးမ့ၢ်ဂ့ၤ ခဲမးခံခဲမးတၢ် အိၣ်ထဲတြီလီၤခဲနံၣ် အဃိန့ၣ် ယဆိကမိၣ်လၢကမၢဝဲဒုၣ်ဒါ ကဟဲလီၤမၤဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢ လၢသုဝဲသ့ၣ်ကဟံးန့ၢ်ဝဲတၢ်ဘံၣ်တၢ်ဘၢဃီန့ၣ် ဟံးန့ၢ်ဝဲတန့ၢ်ခဲလၢာ်ဘၣ်အဃိန့ၣ်မး. အဃိန့ၣ်ဒီး ပကတဲဒ်လဲၣ်န့ၣ် တၢ်ကစီၣ်ဃီန့ၣ်လၢဒၣ် သုးက့လွံၢ်စးထီၣ်ပာ်ဝဲဒၣ်လံ ထံကျိ လၢချံတဘၣ်ဃ့ၢ်ထီဃ့ၢ်လီၤတဂ့ၤနီၤ. လၢထံမ့ၢ်ဂ့ၤ လၢခိမ့ၢ်ဂ့ၤန့ၣ် စးထီၣ်ပာ်က့ၤဝဲဒၣ်အသီတဘျီကဒီးလံနီၤ. ကဲတၢ်ဘျုးဒိၣ်မးလီၤ ဆၢဂ့ၤဆၢဝါပှၤဒိတၢ်သးဖိ မ်သုကဘၣ်မုာ်ထီဘိတက့ၢ်နီၤ.